လၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ ယခိၣ်ယနၢ် ယသရၣ်သမါ ယမိၢ်ပၢ်ဖံဖု ဒီးတံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး ကဃၣ်လိာ်ထီၣ်ဘၣ် camera စဲးဖိနီၤ. ဒီးတၢ်ကစီၣ်တခါအံၤကွဲးလီၤဝဲခံနၣ်ရံၣ်ပူၤကွံာ်လီၤလၢ The Standard နီၤ လၢတနံၤညါအံၤ လါထီၣ် 1 သီ လါမ့ၤ 2025. တၢ်ကစီၣ်န့ၣ် ယကွၢ်လၢအဝဲတခါန့ၣ် ဝံၤလံတဲဝဲဒၣ်လၢ ယိၤပဒိၣ်ဒီး Cambodia ပဒိၣ်န့ၣ် အိၣ်ဖှိၣ်သကိးဝဲဒၣ်လၢကီၢ်ကၠီၣ်တဲၣ်ပူၤဒီး အဝဲဒၣ်လီၤပလီၢ်ဃုာ်သးလၢတၢ်မၤသကိးတၢ်တၢ်အၢၣ်လီၤလံ. ဘၣ်ဆၣ်သနာ်က့ တၢ်ကစီၣ်တခါအံၤ ဟးထီၣ်ပိာ်ထွဲခံ ဆိကမိၣ်ယကတဲလၢ တၢ်ကစီၣ်လၢအဝဲတခါ ဒီးအဝဲဟးထီၣ်ပိာ်ခံခီန့ၣ် ယကဘၣ်တဲက့ၤလၢအဝဲ update တၢ်တခါအံၤမး. အဝဲန့ၣ် အါတက့ၢ်လၢ မ့ၢ်ဝဲဒၣ်ထံရူၢ်ကီၢ်သဲးနီၤ ဒီပုၢ်ဝဲၢ်ကထံၣ် ယကတိၤတၢ်ဘၣ်ဃးလၢ ကၠီၣ်တဲၣ်ကဝဲ การวิเคราะห์ အါတစဲးဖိ တၢ်ကစီၣ်ဒုးမ့ၢ်ယဲ ဒီးတဲဝဲဒၣ်ခီပီထီနီၤ ပှၤလၢအပာ်လီၤသးလၢအကဟုကယာ်ထံကီၢ်ဒီးပၢၤဃာ်ထံကီၢ်ခံဖု အဝဲဒၣ်ဝဲနုာ်ဃီၤဝဲဒၣ်လၢ JBC အတၢ်အိၣ်ဖှိၣ်အလီၢ် ဒီးဃ့တီၣ်ထီၣ်ဝဲလံာ်နီၤ တမ့ၢ်ထဲဝဲနုာ်ဃီၤလိၤလိၤဘၣ် အခီပညီပှၤထီဒါတၢ်ဖဲလၢယိၤဒီး Cambodia ပဒိၣ်အိၣ်ဖှိၣ်သကိးအခါန့ၣ်လီၤ. ပကတဲမၤကန့ၣ် နကွၢ်ဝဲမၤပသံးဝဲဒၣ် အတၢ်တခါန့ၣ် နၢ်ဟူနၢ်ပှ့ၤတၢ်နီတမံၤဝဲလဲၣ်အံၤနီၤ နအီလၢ်တခါတၢ် ဖဲလဲၣ်အံၤ န့ၣ် သီၣ်တထံၣ်န့ၣ်ဒုး နၢ်ဟူနၢ်ပှ့ၤတၢ်နီတမံၤဘၣ်. အဃိသတးန့ၣ် ကဲထီၣ်ဝဲတၢ်ကီတၢ်ခဲလၢပှၤလၢ ခိၣ်နၢ်သ့ၣ်တဖၣ်လၢကကတိၤသကိးတၢ်စ့ၢ်ကီး ပှၤဟူးထီၣ်တၢ်ဂ့ၢ် ယဖးဝံၤလံနီၤ ယကတဲမးလၢအရိအရိနီၤ တၢ်အိၣ်ဖှိၣ်သကိးဝဲဒၣ်ဒီး Cambodia တဘျီညါအံၤ တဲဝဲဒၣ်လၢ ဟံးန့ၢ်တၢ်အၢၣ်လီၤ မၤတၢ်အၢၣ်လီၤဘၣ်သကိးဃုလိာ်သး ဒီး ပသုး Cambodia သုးဒီးယိၤသုးန့ၣ် မ်ကဖီၣ်လီၤစုကအဲၣ်လီၤကွံလိာ်သး မ်သုတအ့ၣ်လိာ်ကျါလိာ်သးလၢတဂ့ၤ, မ်တသုကွၢ်ဆၢၣ်မဲာ်လိာ်သးဒီးခးလိာ်သးလၢတဂ့ၤ. လၢပူၤကွံာ်ယတဲလံနီၤ ခးလိာ်သး Cambodia တမဲာ်ယိၤ ယိၤတမဲာ်ကဒါက့ၤအီၤဒီး သးသမူဘၣ်ဟးထီၣ် ဟဲဆိဆိအံၤလီၤ. ဒီးပကွၢ်ဒီးလၢတၢ်ကစီၣ်အပူၤန့ၣ် အဝဲထီၣ်ဝဲဒၣ်ယိၤသုးသးနါပှၢ်န့ၣ် ယိၤသုးခီဒုးတစိဘၣ်ဂဲၤဆၢထၢၣ်က့ၤ ပထံၣ်လၢတၢ် video clip ပူၤန့ၣ် Cambodia ခီဒုးကတိၤကၠီၣ်တဲၣ်ကျိာ်တလီၤဘၣ်နာ်က့ နၢ်ပၢၢ် နၢ်ပၢၢ်မုၢ်နီၤလီၤ. အဃိသတးန့ၣ် တၢ်ဂ့ၢ်လၢတၢ်ဂ့ၢ်ခါအံၤတခါအံၤအဃိဧါ သ့ၣ်ညါဘၣ်နီၤ ပဒိၣ်န့ၣ်ကိးအိၣ်ဖှိၣ်ဝဲဒၣ် တကွဲးလီၤဝဲမံၤကွဲးလီၤဝဲသၣ်ဘၣ် မတၤတဂၤလဲၣ်သ့ၣ်ညါဘၣ်နီၤ ဘၣ်ဃးလၢ တၢ်ဂ့ၢ်န့ၣ်ကဲထီၣ်ဝဲအသးလၢ Ryan Orchid Seradin အဝဲဒၣ် Riverside အ hotel ဖးဒိၣ်လၢမံၤဒိၣ်သၣ်တုၤတဖျၢၣ်နီၤ ပတဲမး အဝဲသ့ၣ်ကတဲလီၤသးဘၣ်ဃးလၢ border တၢ်ဂ့ၢ်တၢ်ကျိၤ ဒီး အဝဲ အၢၣ်လီၤလိာ်သး တၢ်ဂ့ၢ်မတၤဒ်လဲၣ်သ့ၣ်ညါဘၣ်. သနာ်က့အိၣ်ဒီးတဖုဒီးနၤဧၢ တပှၤတဖုအံၤလၢဟူးထီၣ်ဒီးအဝဲဆန္ဒပြဝဲထီဒါဝဲ ဒီဒူၣ်ဒီထၢလီၤ ဒီးပှၤမံၤပှၤသၣ်သ့ၣ်တဖၣ်အံၤ အါတက့ၢ်လၢပှၤလီၢ်လံၤပှၤမ့ၢ်အဲၣ်ပူၤလ့ၤသွဲးလဲၣ်လဲၣ် အဝဲမ့ၢ်ပှၤဆှၢတၢ်နီၤ ဒီးကါဖးဒိၣ်ယါန့ၣ်ဒုးနၤယဲ သနာ်က့ပှၤလၢဟဲပၢၤတၢ်န့ၣ် အိၣ်ဝဲဒၣ် သုးက့ၤ ပၢၤကီၢ်က့ၤ တီဆီဒီက့ၤနီၤ တၢ်ကဟုကယာ်ထံကီၢ်က့ၤ အဝဲသ့ၣ်ပၢၤဃာ်ဝဲဒၣ် ဒီးဖဲန့ၣ်ကျါအိၣ်ဒီးသုးခိၣ်ဖးဒိၣ်စ့ၢ်ကီး လၢ အဝဲဒၣ်ကွၢ်ထံကွၢ်ဆးတၢ်ဝဲအံၤ တၢ်မ့ၢ်တဘၣ်တပူၤဘၣ်န့ၣ် သုးခိၣ်လၢတၢ်ကဟုကယာ်ထံကီၢ်နာ်က့ တအၢၣ်လီၤတူၢ်လီၤဝဲစ့ၢ်ကီးဘၣ်န့ၣ်လီၤ. ဒီးဖဲလၢတၢ်ကတိၤဝံၤန့ၣ် ပကကိးမးလၢ ဖံဆံမ့ၢ်ဂ့ၤနီၤ အိၣ်တဘျုးဂၤညါဧါ ပှၤလၢအဆှၢတၢ်န့ၣ်နီၤ လၢ အဝဲဒၣ်ကွဲးထီၣ်ပှၤကမျၢၢ်ဖိသ့ၣ်တဖၣ်နီၤ လၢပှၤဒီသဒၢဝဲဒၣ်ထံကီၢ်သ့ၣ်တဖၣ်အံၤလၢ အဝဲဒၣ်ပကတဲဒ်လဲၣ်လၢ ထံဖိကီၢ်ဖိအခၢၣ်စးနီၤ ကတဲမးလၢဖံဆံ ထဲတဂၤနာ်က့ဒီးအိၣ်တစှၤဂၤဘၣ်နီၤ အဝဲ ကတိၤဘၣ်ဃးဝဲဒၣ်တၢ်ဂ့ၢ်လၢ ထၣ်စံး အတၢ်ရဲၣ်တၢ်ကျဲၤလၢအပူၤကွံာ်န့ၣ်နီၤ Cambodia န့ၣ် အဲၣ်ဒိးဂုာ်အါထီၣ်ဝဲဟီၣ်ကဝီၤလၢပီၣ်လဲၣ်ပူၤကွံာ်ကွံာ်လီၤ. တၢ်ထံၣ်လိာ်သးအိၣ်ဖှိၣ်တဘျီညါအံၤ တမ့ၢ်လၢ Cambodia ကတူၢ်ဆူၣ်ဘၣ် ကဃ့ဝဲတၢ်လီၢ်လၢ ထူကွဲးနီၣ်လၢအဝဲဟဲဂုာ်န့ၢ်ကီၢ်ကၠီၣ်တဲၣ်တၢ်, ပှၤတဖုဟူးထီၣ်တၢ်ဂ့ၢ်အဝဲန့ၣ်, တၢ်ဂ့ၢ် အဝဲန့ၣ်တခါ ယကပဲာ်ထံနီၤဖးခဲကီၢ် ဒီးဖဲလၢတၢ်ကတိၤသကိးတၢ်လီၤတံၢ်လီၤဆဲးတဝံၤဘျီန့ၣ်, တၢ်အိၣ်ဖှိၣ်ဝံၤတဘျီန့ၣ် ပဒိၣ်ဃီန့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢ ပှၤလၢအဝဲဒၣ်တထံၣ်ဃုာ်ဘၣ် ဒီးဟဲထီဒါဝဲဒၣ်တၢ်အိၣ်ဖှိၣ်တဘျီညါအံၤ, လဲၤနုာ်ဃီၤဝဲအဂၤ 10 ဒီးအခိၣ်န့ၣ် 10 ဒီး အဝဲပှၤမၤတၢ်ကစီၣ်န့ၣ် ယဲၢ်ဖုနီၤ, အဃိသတးန့ၣ် ဖဲန့ၣ်အဆၢကတီၢ်န့ၣ် ပှၤတဒူၣ်န့ၣ် ကတီၤဘၣ်ဃးဒီးလံာ်ဒီးလဲၢ်ပတံထီၣ်ဆှၢထီၣ်ဝဲဒၣ်လၢ ပဒိၣ် government လၢအပၢတၢ်ပြးတၢ်အအိၣ်နီၤ, ဖဲန့ၣ်န့ၣ် သုးခိၣ်ဖးဒိၣ်လၢအအိၣ်ခိးကွၢ်တၢ်ဒီးတူၢ်လိာ်တၢ်န့ၣ် မ့ၢ်ဝဲဒၣ် နထဖူ ဖြးကဲၣ် ပကတဲမးလၢကၠီၣ်ကျိမ့ၢ် အဝဲဒၣ်န့ၣ် ပှၤပတီၢ်ဖးထီလီၤ. လၢတၢ်ကဟုကယာ်ထံကီၢ်လီၤ. အဝဲမ့ၢ်ထံၣ်ဝဲလၢမ့ၢ်တလိၤညါဘၣ်ဒီး ကတဝံၤဝဲက့လီၤနီၤ. ပှၤမ့မ့ၢ်လၢပှၤပၢၤဃာ်တၢ်သ့ၣ်တဖၣ်အံၤန့ၣ် ပှၤတဲဝဲဒၣ် ပၢၤကီၢ်န့ၣ် ပၢၤကီၢ်အရူဖးဒိၣ်န့ၣ် ဃုဖျၢၣ်နီၤ နုၣ်ကီၢ်ရီ တဲဝဲဒၣ်နီၤ, အခီပညီ ကၢ်ကတၢၢ်လီၤ အဂၤ 100 လၢကဟဲဒီသဒၢဝဲဒၣ် Cambodia ဒီးယိၤခိၣ်နၢ်သ့ၣ်တဖၣ်အိၣ်ဖှိၣ်, တၢ်ဂ့ၢ်တခါအံၤန့ၣ် ပသ့ၣ်ညါမးလၢ ပဒိၣ်န့ၣ် အကျဲးစၢး အဝဲသ့ၣ်ကျဲးစၢးမၤတၢ်လၢအဂ့ၤလီၤ. ကတဲမးဒ်နီၤလၢအဂ့ၤလီၤ. ဘၣ်ဆၣ်သနာ်က့ တၢ်လၢနမၤတၢ်ပၢတၢ်ပြး နဒုၣ်နဒါအိၣ်, နမၤတၢ်မ့ၢ်ချၢၣ်ချဲ မ့ၢ်မၤဟးဂီၤဝဲဒၣ်ပှၤမုၢ်ကျိၤဝဲၤကွာ်တခါဂ့ၤခါဂ့ၤန့ၣ် နကသူၣ်ထီၣ်ဝဲနဒုၣ်နဒါဖဲန့ၣ်, ပကတဲမၤဒ်န့ၣ်နီၤ. ယတၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢတခါန့ၣ် ပှၤလၢအဂဲၤဆၢထၢၣ်ခါတဒူၣ်လဲၤဝဲဒၣ်လၢသုးအခၢၣ်စးန့ၣ်လီၤ. အဝဲလဲၤပာ်ဖျါထီၣ်သးတၢ်ထီဒါလဲၤဝဲဒၣ်လၢသုးအခၢၣ်စး, ဒီးသုးခိၣ်လၢအလဲၤအိၣ်ဖှိၣ်ကနၣ်ထွဲတၢ်လၢတၢ်တနံၤညါအံၤ, အဝဲဒၣ်လဲၤစ့ၢ်ကီးဝဲဒၣ်လၢသုးအခၢၣ်စး, ပှၤကိးကပၤဒဲးသ့ၣ်ညါဝဲဒၣ်, ဒီးအဝဲဒၣ်ကီၢ်ကၠီၣ်တဲၣ်န့ၣ် သုးန့ၣ် အဝဲဒၣ်တအဲၣ်ဒိးဝဲဒၣ်လၢဟီၣ်ကဝီၤလၢပီၣ်လဲၣ်ပူၤန့ၣ် ကကဲထီၣ်ဝဲဒၣ် Cambodia တၢ်ဘၣ်ဘၣ်မတၤဒ်လဲၣ်လၢ France အတၢ်အၢၣ်လီၤအီလီၤကၠိဒီးလၢ ပပၢ်စီၤပၤခွံဂၤတဂၤန့ၣ် ကွဲးနီၣ်ဝဲဒၣ်လီၤတံၢ်လီၤဆဲးအဝဲမ့ၢ်ကီၢ်ကၠီၣ်တဲၣ်, ဘၣ်ဆၣ်သနာ်က့နီၤ ပကတဲမးလၢပဒိၣ်ခါအံၤတဂၤအပၢ် ကီၢ်ခိၣ်ခါအံၤတဂၤအံၤအပၢ်န့ၣ် အဝဲလၢညါဖဲအကဲကီၢ်ခိၣ်အခါန့ၣ် အဝဲမၤတၢ်အၢၣ်လီၤအီလီၤဒီး ဟီၣ်ခိၣ်ဟီၣ်ကဝီၤလၢပီၣ်လဲၣ်ပူၤန့ၣ် ကဲထီၣ်က့ၤဝဲဒၣ် Cambodia ဟဲဂုာ်န့ၢ်က့ၤဝဲဒီးကွဲးလီၤဝဲထူၣ်ကွဲးနီၣ်သ့ၣ်တဖၣ်, အဝဲပှၤတဖုတဘၣ်သးဘၣ်, ဒီးပှၤတဖုမ့ၢ်စ့ၢ်ကီးသုးအတၢ်စုတၢ်ကဝဲၤ ပကတဲမးဒ်န့ၣ်နီၤ. နီၢ်ကီၢ်န့ၣ်လၢတၢ် comment ပူၤန့ၣ်တဲဝဲဒၣ် ပကတဲမးတၢ်အိၣ်ဖှိၣ်ကတိၤသကိးတဘျီညါအံၤ တကြၢးလၢကဟဲပာ်ဖျါသးဒ်န့ၣ်ဘၣ်. ဘၣ်မတၤဒ်လဲၣ်နီၤ, အိၣ်ဒီးခၢၣ်စးလၢကလဲၤကကနၣ်တၢ်လံနီၤ. သနာ်က့ဒီးတၢ်ဆီၣ်တနံၤကဘၣ်အိၣ်ဝဲ အဝဲအံၤမ့ၢ်ထံရူၢ်ကီၢ်သဲး, ထံရူၢ်ကီၢ်သဲးလိၤလိၤလီၤ. ဒ်သိးလၢ အဝဲသ့ၣ်ပှၤတဒူၣ်လၢအဟဲပာ်ဖျါထီၣ်သးအံၤ အတၢ်ကမဲာ်အိၣ်ဒီးပဒိၣ်တဖုလံ အဲၣ်ဒိးဝဲဒၣ်လၢပဒိၣ်တဖုကဟးထီၣ်ကွံာ် မ့ၢ်မၤဒ်အံၤဒီး ပထံပကီၢ်လၢကီၢ်ဆၢကီၢ်ဆၢသ့ၣ်တဖၣ် တဆိၣ်လၢၤဘၣ် တကိၢ်လၢၤဘၣ် တကျၢၤလၢၤဘၣ်. ဒီးနတၢ်ဆိကမိၣ်န့ၣ် တၢ်န့ၢ်ဘျုးန့ၣ်မ့ၢ်လံ ဘၣ်ဆၣ်သနာ်က့ နဟံၣ်ဖိဃီဖိအတၢ်န့ၢ်ဘျုးန့ၣ် ပၣ်ဃုာ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ပကတဲမးလၢဖုၣ်နီၤ, ယကတဲညီပှဲၤန့ၣ်လီၤ. နီၢ်ကီၢ်မ့ၢ်တဲအါဒီး အသ့အါနီၣ်န့ၢ်ဒံး လၢမ့မ့ၢ်လၢ တၢ်ကစီၣ်ဒီးတၢ်ပဲာ်ထံနီၤဖးလၢယကွဲးနီၣ် ယတဲလၢလၢတမုာ်ဘၣ် ဘၣ်မတၤဒ်လဲၣ်, တၢ်ဂၢၢ်တၢ်ကျၢၤတအိၣ်ဒံးဘၣ်ခါအံၤ, ဒီးပဝဲဒၣ်ဒီးပမ့ၢ်စ့ၢ်ကီးပှၤဖိတဲနဲဖိလၢကစၢၢ်ကျါတဂၤလီၤ. ပတမ့ၢ်တၢ်နီတမံၤဘၣ် ပမ့ၢ်တၢ်ဖိဃါတဘ့ၣ်ဖိ, သနာ်က့ဒ်ပအိၣ်ဒီးတၢ်ခွဲးတၢ်ယာ် ပမ့ၢ်ထံဖိကီၢ်ဖိအသိးန့ၣ် ပအဲၣ်ဒိးပာ်ဖျါထီၣ်စ့ၢ်ကီးတၢ်မ့ၢ်တၢ်တီ တနီၤနီၤ, တမ့ၢ်ခဲလၢာ်ဘၣ် တနီၤနီၤလၢ ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်အပူၤစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.